လၢတၢ်စံၣ်ညီၣ်အလီၢ်န့ၣ် ယွၤအတၢ်ပျၢ်တၢ်ကမၣ်, ယိၤဟၣ်အဆၢဒိၣ် 8 အဆၢဖိ 10, နီၢ်ဧၢ, ပှၤလၢအပာ်တၢ်ကမၣ်လၢနလိၤတဖၣ်န့ၣ်အိၣ်ဖဲလဲၣ်. မ့ၢ်အတစံၣ်ညီၣ်ဃာ်ဘၣ်နၤနီတဂၤဘၣ်ဧါ. ဒီပုၢ်ဝဲၢ်ဧၢ, လၢပတၢ်အိၣ်မူပူၤ မ့ၢ်ပကွၢ်ဆၢၣ်မဲာ်ဘၣ်ဒီး တၢ်ကတိၤစံးအၢစံးသီပှၤ, ဒီးတၢ်စံၣ်ညီၣ်ပှၤတမံၤမံၤန့ၣ်ဧါ. ခီဖျိပတၢ်ဂံၢ်စၢ်ဘါစၢ် ပတၢ်ကမၣ်သ့ၣ်တဖၣ်အဃိသတးဒီး ပှၤဟီၣ်ခိၣ်ဖိသ့ၣ်တဖၣ်ကတိၤဒုၣ်ဒွဲၣ်စံးအၢစံးသီပှၤ, မၤအၢမၤနးပှၤအိၣ်တမံၤမံၤဧါ. ပအိၣ်မူလၢဟီၣ်ခိၣ်န့ၣ် ပကဘၣ်လဲၤခီဖျိဝဲ တၢ်အလွဲၢ်အါမးန့ၣ်လီၤ. တဘျီဘျီပတၢ်အိၣ်မူတၢ်ဃုထၢကျဲဘၣ်ကမၣ်အဃိသတးဒီး ပှၤဟီၣ်ခိၣ်ဖိသ့ၣ်တဖၣ် ကတိၤဒုၣ်ဒွဲၣ်စံးအၢစံးသီပှၤ, အဲၣ်ဒိးစံၣ်ညီၣ်ပှၤန့ၣ် ကအိၣ်ဝဲဒၣ်န့ၣ်လီၤ. လၢပတၢ်တူၢ်ဘၣ်တၢ်အံၤအဃိန့ၣ် ပတၢ်မုၢ်လၢ်သ့ၣ်တဖၣ် ဘူးကလီၤမၢ်ကွံာ်ဝဲ, ပတၢ်ဆိကမိၣ်သ့ၣ်တဖၣ်န့ၣ် ဆှၢပှၤဆူ ပအိၣ်မူလၢဟီၣ်ခိၣ်အံၤတမုာ်လၢၤဘၣ်. ပတူၢ်ဘၣ်တၢ်အံၤန့ၣ် ခီဖျိလၢပမ့ၢ်ပှၤတၢ်ဒဲးဘးဖိ ပကမၤကမၣ်ဘၣ်တၢ် အဃိသတးဒီး ပတၢ်အိၣ်မူအံၤန့ၣ် အခီပညီတအိၣ်လၢၤဘၣ်. ပကတူၢ်ဘၣ်သးအတၢ်ဖှီၣ်တၢ်ယာ်ဒ်အံၤန့ၣ်လီၤ. ဒီပုၢ်ဝဲၢ်ဧၢ, အဲၣ်ဒိးစံးနၤ, လၢဟီၣ်ခိၣ် ပှၤလၢအကနၢ်ပၢၢ်နၤ မ့ၢ်တအိၣ်လၢၤဘၣ်နီတဂၤဘၣ်. ပှၤလၢအကပျၢ်နတၢ်ဂံၢ်စၢ်ဘါစၢ် နတၢ်ကမၣ်မ့ၢ်တအိၣ်လၢၤဘၣ်နီတဂၤဘၣ်ဆၣ်သနာ်က့ဒီး, သ့ၣ်နီၣ်ထီၣ်က့ၤ ပှၤအိၣ်ဒံးတဂၤ, အဝဲအဲၣ်ပှၤလၢတၢ်အဲၣ်ထူယိာ်, အုၣ်က့ၤခီၣ်က့ၤပှၤ, ဒီးပျၢ်ပတၢ်ကမၣ် ဒီးကတူၢ်လိာ်ပှၤန့ၣ်လီၤ. အံၤန့ၣ် မ့ၢ်ကစၢ်ယ့ၣ်ၡူးခရံာ်န့ၣ်လီၤ. အဝဲမုၢ်လၢ်ပှၤ, အိၣ်ခိးပှၤ လၢပကဟဲက့ၤဆူအအိၣ်န့ၣ်လီၤ. ပကထံၣ်ဘၣ် လၢယိၤဟၣ်အဆၢဒိၣ် 8 အဆၢဖိ 1 တုၤလၢ 11 န့ၣ်, တဘျီ ကစၢ်ယ့ၣ်ၡူးခရံာ်အိၣ်လၢတၢ်လုၢ်ဟံၣ်ပူၤဒီး သိၣ်က့ၤသီက့ၤပှၤဂီၢ်မုၢ်, ဒီးဖဲန့ၣ်ဒီးပှၤကွဲးလံာ်ပှၤဖၤရံၤၡဲသ့ၣ်တဖၣ်န့ၣ် ဟဲဆှၢပိာ်မုၣ်တဂၤလၢ ပှၤဖီၣ်န့ၢ်အီၤလၢအအဲၣ်ဘၢတၢ်အဖၢမုၢ်န့ၣ်လီၤ. ဒီးပှၤကွဲးလံာ်ဒီးပှၤဖၤရံၤၡဲသ့ၣ်တဖၣ်န့ၣ် စံးဝဲဒၣ်, ပိာ်မုၣ်တဂၤအံၤန့ၣ် ပဖီၣ်န့ၢ်အီၤလၢအအဲၣ်ဘၢတၢ်, ပှၤဒ်အံၤန့ၣ် လၢစီၤမိၤၡ့တၢ်သိၣ်တၢ်သီန့ၣ် ပကဘၣ်တၢ်ကွံာ်သံအီၤလၢလၢၢ်န့ၣ်လီၤ. လၢနၤမ့ၢ်နကစံးဒ်လဲၣ်. တၢ်အံၤမ့ၢ်လၢအမၤကွၢ် ဒီးလ့ပစီကစၢ်ယ့ၣ်ၡူးခရံာ်န့ၣ်လီၤ. ကစၢ်ယ့ၣ်ၡူးခရံာ်ကွဲးလီၤတၢ်လၢဟီၣ်ခိၣ်လၢအစုမုၢ်, ဒီးစံးဘၣ်အဝဲသ့ၣ်, ပှၤလၢသုကျါ လၢအတၢ်ဒဲးဘးတအိၣ်ဘၣ်တဂၤန့ၣ် ကကွံာ်ဆိအီၤလၢလၢၢ်တဖျၢၣ်တက့ၢ်. ပှၤလၢအနၢ်ဟူတၢ်ကတိၤအံၤဒီး စးထီၣ်လၢအသးပှၢ်ကတၢၢ် တုၤလၢအသးစၢ်ကတၢၢ်န့ၣ် ဟးထီၣ်ကွံာ်ဝဲခဲလၢာ်လီၤ. အိၣ်လီၤတဲာ်ထဲကစၢ်ယ့ၣ်ၡူးခရံာ်တဂၤဧိၤ, ဒီးစံးဘၣ်ပိာ်မုၣ်န့ၣ်, နီၢ်ဧၢ, ပှၤလၢအပာ်တၢ်ကမၣ်လၢနလိၤတဖၣ်န့ၣ်အိၣ်ဖဲလဲၣ်. မ့ၢ်အတစံၣ်ညီၣ်ဃာ်ဘၣ်နၤနီတဂၤဘၣ်ဧါ. ဒီးကစၢ်ယ့ၣ်ၡူးခရံာ်စံးစ့ၢ်ကီးအီၤ, ယဲဒၣ်အံၤ ယတစံၣ်ညီၣ်ဃာ်စ့ၢ်ကီးဘၣ်နၤဘၣ်. က့ၤက့ၤ, ဒီးမၤလၢၤတၢ်ဒဲးဘးတဂ့ၤ. ပိာ်မုၣ်တဂၤအံၤန့ၣ် ဒိးန့ၢ်ဘၣ်က့ၤဝဲဒၣ် တၢ်ပူၤဖျဲးလၢတၢ်စံၣ်ညီၣ်သံအီၤ, ဒီးဒိးန့ၢ်ဘၣ်က့ၤဝဲဒၣ်ကစၢ်ယ့ၣ်ၡူးခရံာ်အတၢ်ပျၢ်တၢ်ကမၣ်ဒီး အဝဲအတၢ်အိၣ်မူန့ၣ် ပူၤဖျဲးကွံာ်လၢတၢ်သံ, ဒီးအဝဲဒိးန့ၢ်ဘၣ်က့ၤဝဲဒၣ်ယွၤအတၢ်မၤပူၤဖျဲးအီၤ, ယွၤအတၢ်ပျၢ်တၢ်ကမၣ်, ဒီးဒိးန့ၢ်ဘၣ်က့ၤဝဲစ့ၢ်ကီးဒီး ယွၤအတၢ်ကတိၤလုၢ်ဒိၣ်ပှ့ၤဒိၣ် လၢကအုၣ်က့ၤခီၣ်က့ၤအီၤ, ဒီးယွၤအတၢ်အၢၣ်လီၤအီလီၤလၢအတၢ်အိၣ်မူပူၤန့ၣ်လီၤ. မၤသးဒ်န့ၣ်ဒီး ပအိၣ်မူလၢဟီၣ်ခိၣ်အံၤန့ၣ် တဘျီဘျီပတၢ်ဂံၢ်စၢ်ဘါစၢ်သ့ၣ်တဖၣ်အဃိသတးဒီး ပကလဲၤဘၣ်လၢကျဲအကမၣ်ကအိၣ်ဝဲလီၤ. ပှၤလၢအကပျၢ်ပတၢ်ဂံၢ်စၢ်ဘါစၢ် ပတၢ်ကမၣ်သ့ၣ်တဖၣ်န့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. ထဲတမံၤပကသ့ၣ်နီၣ်ထီၣ်က့ၤအီၤဒီး ပကဟဲက့ၤဆူကစၢ်ယ့ၣ်ၡူးခရံာ်အအိၣ် လၢတၢ်ပီၢ်ယၢ်လီၤက့ၤပသးန့ၣ်တက့ၢ်. လၢပိာ်မုၣ်လၢအမၤတၢ်ဒဲးဘးဒီးဒိးန့ၢ်ဘၣ်က့ၤဝဲဒၣ်ကစၢ်ယ့ၣ်ၡူးခရံာ်အတၢ်ပျၢ်တၢ်ကမၣ်တဂၤအံၤ အတၢ်အိၣ်မူပူၤန့ၣ်, မ်ပကသ့ၣ်ညါယွၤအကလုၢ်ကထါဒီးယွၤအတၢ်တိာ်န့ၣ်, တၢတဘီ, တၢ်ဒဲးဘးအဘူးအလဲန့ၣ် မ့ၢ်တၢ်သံလီၤ. ပိာ်မုၣ်လၢအဲၣ်ဘၢတၢ်တဂၤအံၤန့ၣ် မ့မ့ၢ်လၢစီၤမိၤၡ့အတၢ်သိၣ်တၢ်သီပူၤန့ၣ် ကဘၣ်တၢ်စံၣ်ညီၣ်သံအီၤ ခီဖျိလၢတၢ်ကွံာ်သံအီၤလၢလၢၢ်န့ၣ်လီၤ. ဘၣ်ဆၣ်သနာ်က့ဒီးလၢကစၢ်ယ့ၣ်ၡူးခရံာ်အပူၤန့ၣ် ပထံၣ်ဘၣ်က့ၤဝဲဒၣ်တၢ်ပျၢ်တၢ်ဒဲးဘးဒီးတၢ်ပူၤဖျဲးန့ၣ်လီၤ. ရိမ့ၤအဆၢဒိၣ် 6 အဆၢဖိ 23 တဲဝဲဒၣ်, အဂ့ၢ်ဒ်အံၤ, တၢ်ဒဲးဘးအဘူးအလဲမ့ၢ်တၢ်သံလီၤ. မ့မ့ၢ်ယွၤအတၢ်ဟ့ၣ်န့ၣ် မ့ၢ်တၢ်မူအထူအယိာ်လၢပကစၢ်ယ့ၣ်ၡူးခရံာ်အဃိန့ၣ်လီၤ. လၢတၢ်န့ၣ်အဃိ ပအိၣ်မူလၢဟီၣ်ခိၣ်အံၤန့ၣ် တၢ်ဒဲးဘးအက့ၢ်အဂီၤတဖၣ်န့ၣ် အိၣ်ဝးတရံးပှၤန့ၣ်လီၤ. ပလဲၤခီဖျိတၢ်အံၤသ့ၣ်တဖၣ်န့ၣ် ကသ့ဒၣ်ထဲလၢ ယွၤအတၢ်ဟ့ၣ်ဂံၢ်ဘါပှၤ, ယွၤအတၢ်နဲၣ်လိပှၤ, ဒီးယွၤအကလုၢ်ကထါအစိကမီၤန့ၣ်လီၤ. မ်ပကသ့ၣ်ညါ တၢ်ဒဲးဘးအဘူးအလဲန့ၣ် မ့ၢ်တၢ်သံ, မ့မ့ၢ်လၢယွၤအတၢ်ဟ့ၣ်န့ၣ် မ့ၢ်တၢ်မူအထူအယိာ်လၢကစၢ်ယ့ၣ်ၡူးခရံာ်အဃိသတးဒီး ပတၢ်အိၣ်မူအံၤ မ်ပကသန့ၤထီၣ်ပသးလၢကစၢ်ယ့ၣ်ၡူးခရံာ် ဒီးလၢအကလုၢ်ကထါအပူၤန့ၣ်တက့ၢ်. ခံဘီတဘီ, ကစၢ်ယ့ၣ်ၡူးခရံာ်ပျၢ်ပတၢ်ကမၣ်. အ့းဖ့းစူးအဆၢဒိၣ် 4 အဆၢဖိ 32 န့ၣ် ပာ်ဖျါဝဲဒၣ်, ဒီးဝံသးစူၤလိာ်သုသး, သူၣ်ကညီၤသးကညီၤလိာ်သုသး, ပျၢ်လိာ်သုသး, ဒ်ယွၤအိၣ်လၢခရံာ်အပူၤ ပျၢ်သုတၢ်အသိးန့ၣ်တက့ၢ်. ပကထံၣ်ဘၣ်ဝဲဒၣ် ကစၢ်ယ့ၣ်ၡူးခရံာ်ပျၢ်ပတၢ်ကမၣ်အဃိသတးန့ၣ် ပဒိးန့ၢ်ဘၣ်က့ၤဒၣ် တၢ်ပူၤဖျဲးတၢ်အုၣ်က့ၤခီၣ်က့ၤတၢ်မူအထူအယိာ်လီၤ. ဒ်န့ၣ်အသိးဒီး ပဝဲပအိၣ်မူလၢဟီၣ်ခိၣ်န့ၣ် ပဘၣ်ရ့လိာ်ဘၣ်ထွဲလိာ်သးဒီး ပှၤဟီၣ်ခိၣ်ဖိသ့ၣ်တဖၣ် ပတံၤသကိးပဟံၣ်ဖိဃီဖိသ့ၣ်တဖၣ်ကအိၣ်ဝဲဒၣ်အါမးန့ၣ်လီၤ. အဃိသတးဒီး လၢပတၢ်ဂံၢ်စၢ်ဘါစၢ်အပူၤန့ၣ် ယွၤအကလုၢ်ကထါသိၣ်လိနဲၣ်လိပှၤလၢ ပကဘၣ်အိၣ်ဒီးတၢ်ဝံသးစူၤ, ပကဘၣ်အိၣ်ဒီးတၢ်သးကညီၤ, ဒီးပကပျၢ်လိာ်သးတဂၤဒီးတဂၤ ဒ်ကစၢ်ယ့ၣ်ၡူးခရံာ်အဲၣ်ပှၤ အုၣ်က့ၤခီၣ်က့ၤပှၤ ပျၢ်ပတၢ်ကမၣ်အသိးန့ၣ်တက့ၢ်. သၢဘီတဘီ, သ့ၣ်ညါယွၤအတၢ်စံၣ်ညီၣ်အဂ့ၢ်ဒီး တိၢ်န့ၢ်ယွၤအတၢ်မၤလိာ်. ကစၢ်ယွၤမ့ၢ်ပှၤလၢအစံၣ်ညီၣ်တီတၢ်န့ၣ်လီၤ. ဒ်န့ၣ်အသိး ဖဲလၢပဒိးန့ၢ်ဘၣ်က့ၤဝဲဒၣ် ယွၤအတၢ်ပျၢ်တၢ်ကမၣ်ဝံၤအလီၢ်ခံန့ၣ် ကစၢ်ယွၤနဲၣ်လိပှၤလၢပကတိၢ်န့ၢ်အတၢ်မၤလိာ်စ့ၢ်ကီးန့ၣ်လီၤ. ပိာ်မုၣ်တဂၤအံၤ ကစၢ်ယ့ၣ်ၡူးခရံာ်တစံၣ်ညီၣ်အီၤဘၣ်, ပျၢ်ကွံာ်အတၢ်ကမၣ်ဝံၤဒီး စံးစ့ၢ်ကီးအီၤလၢ မၤလၢတၢ်ဒဲးဘးတဂ့ၤန့ၣ်လီၤ. လၢယိၤဟၣ်အဆၢဒိၣ် 14 အဆၢဖိ 15 န့ၣ် ကစၢ်ယ့ၣ်ၡူးခရံာ်စံးဝဲ, သုမ့ၢ်အဲၣ်ယၤဒီးတိၢ်န့ၢ်ယတၢ်မၤလိာ်တဖၣ်တက့ၢ်. လၢယွၤအတၢ်အဲၣ်အဃိ ပဒိးန့ၢ်ဘၣ်ယွၤအတၢ်ပျၢ်တၢ်ဒဲးဘးန့ၣ်လီၤ. ဒ်န့ၣ်အသိး ပကသ့ၣ်ညါယွၤအတၢ်အဲၣ် အတၢ်ဘျုးတၢ်ဆိၣ်ဂ့ၤ, ဒီးပကအဲၣ်ဆၢက့ၤအီၤဒီး ပကတိၢ်န့ၢ်အတၢ်မၤလိာ်သ့ၣ်တဖၣ်န့ၣ်တက့ၢ်. မၤသးဒ်န့ၣ်ဒီး ပတၢ်အိၣ်မူအံၤ မ့ၢ်အိၣ်ပှဲၤဒီးတၢ်ဒဲးဘးအါမးဘၣ်ဆၣ်နာ်က့ဒီး ကစၢ်ယွၤဟ့ၣ်ဒံးပှၤတၢ်မူအသါအံၤန့ၣ် မ့ၢ်လၢပကဟဲက့ၤဆူအအိၣ်လၢတၢ်ပီၢ်ယၢ်လီၤက့ၤပသးန့ၣ်လီၤ. ကစၢ်ယ့ၣ်ၡူးခရံာ်အိၣ်ခိးပှၤလၢကပျၢ်ပတၢ်ဒဲးဘး, ကဟ့ၣ်ပှၤတၢ်ပူၤဖျဲး, တၢ်အုၣ်က့ၤခီၣ်က့ၤတၢ်မူအထူအယိာ်, ဒီးတကးဒံးဘၣ် တၢ်အိၣ်မူလၢအလၢပှဲၤဒီးအခီပညီ လၢယွၤအတၢ်တိာ်ပူၤ, လၢယွၤအတၢ်မုၢ်လၢ်အပူၤန့ၣ်လီၤ. တၢ်အံၤမ့ၢ်ယွၤအတၢ်အဲၣ်ဒိၣ်ဝဲဒၣ်လၢပဂီၢ်န့ၣ်လီၤ. မၤသးဒ်န့ၣ်ဒီး တနံၤအံၤယွၤအကလုၢ်ကထါကတိၤထီၣ်ပှၤလၢတၢ်စံၣ်ညီၣ်အလီၢ်န့ၣ် ပဒိးန့ၢ်ဘၣ်က့ၤဝဲဒၣ် ယွၤအတၢ်ပျၢ်တၢ်ကမၣ်န့ၣ်လီၤ. ပမ့ၢ်ပှၤတၢ်ဒဲးဘးဖိဘၣ်ဆၣ်နာ်က့ဒီး ကစၢ်ယွၤအဲၣ်ပှၤ, ကစၢ်ယွၤတူၢ်သံသးလၢပလီၢ်, ဒီးကစၢ်ယွၤဟ့ၣ်က့ၤပှၤတၢ်ပျၢ်တၢ်ကမၣ် လၢသ့ၣ်ဖျၢၣ်ထူၣ်စုညါအလိၤန့ၣ်လီၤ. မ်ပကသ့ၣ်ညါက့ၤအတၢ်အဲၣ်, ဒီးလၢကစၢ်ယွၤမၤပူၤဖျဲးပှၤအဖီခိၣ်န့ၣ် ပကအိၣ်မူဒီးမၤလၤကပီၤကစၢ်ယွၤန့ၣ်တက့ၢ်. မ်ယွၤဆိၣ်ဂ့ၤဘၣ်ကလုၢ်ကထါဒီးဆိၣ်ဂ့ၤဘၣ်က့ၤ ပှၤဒိကနၣ်တၢ်ဖိကိးဂၤဒဲးန့ၣ်တက့ၢ်. ယဆၢဂ့ၤဆၢဝါသုလၢကစၢ်ယ့ၣ်ၡူးခရံာ်အမံၤန့ၣ်လီၤ. အၤမ့ၣ်.